ကီတဂၢၢ်လီၤ တၢ်ကုၢ်ကုၢ် channel မိၢ်ပၢ်ဖံဖုခိၣ်နၢ်သရၣ်သမါ ပုၢ်ဝဲၢ်နီၢ်ကၠီ တံၤသကိးသးဘီၣ်မုၣ်ခွါ ကညီဖိပိာ်ဖိစီၤဖိသ့ၣ်ကိးဂၤဒဲး ထံၣ်လိာ်သးဒီးယၤတၢ်ကုၢ်ကုၢ် ယတၢ်ဂီၤမူ EP တ EP န့ၣ် ယကတဲဂုာ်န့ၢ်သုတၢ်ဂ့ၢ်နီတစဲးဖိ တၢ်ဂ့ၢ်လၢယကတဲဂုာ်န့ၢ်နသုအခါအံၤန့ၣ် မ့ၢ်အဝဲကဲတၢ်ဂ့ၢ်မနုၤလဲၣ်. နသုမ့ၢ်အဲၣ်ဒိးသ့ၣ်ညါဘၣ်သး, နသုမ့ၢ်အဲၣ်ဒိးနၢ်ဟူဘၣ်သးန့ၣ်, ဒိကနၣ်ဘၣ်လၢကီ, ဒီးနသုကသ့ၣ်ညါဘၣ်ဝဲဒၣ်န့ၣ်လီၤ. တၢ်ဂ့ၢ်လၢယကတဲဂုာ်န့ၢ်နသုအခါအံၤန့ၣ် မ့ၢ်အဝဲကဲတၢ်ဂ့ၢ်မနုၤလဲၣ်. မ့ၢ်အဝဲဘၣ်ဆဲးဘၣ်ကွၢ်လိာ်သးဒီးမနုၤလဲၣ်. မ့ၢ်ယၤန့ၣ် ဒ်သိးလၢနသုကသ့ၣ်ညါဘၣ် ဒ်သိးလၢနသုကနၢ်ဟူဘၣ်အဂီၢ်အသိးန့ၣ်, နသုကတဲာ်ကတီၤထီၣ်သးဝံၤလံဧါ. နသုကတဲာ်ကတီၤထီၣ်သးမ့ၢ်ဝံၤန့ၣ် ready go. တၢ်ဂ့ၢ်လၢယကတဲဂုာ်န့ၢ်နသုန့ၣ် အိၣ်ဝဲဒၣ်ဒ် တၢ်လၢ ပကိးလိာ်သးပကဲပှၤကညီ, ပတဲလိာ်သးပကဲပှၤကညီတကလုာ်အံၤဒီး, ပကဲပိာ်ဖိမ့ၢ်ဂ့ၤ, စီၤဖိမ့ၢ်ဂ့ၤ, ပကဲတဒူၣ်တဒူၣ်အံၤ တၢ်လၢပကိးလိာ်သးပကဲပှၤကညီအံၤန့ၣ်, ပကဲလၢခဲက့န့ၣ် ပတၢ်ဖံးတၢ်မၤ ပတၢ်လိၣ်ဘၣ်န့ၣ် အကျိၤအကျဲအိၣ်ဝဲဒၣ်တဘိလီၤ. ဒီးပနီၣ်တယာ်ဒီး ကဲဝဲဒၣ်တၢ်တမံၤဃီတခါဃီ, ကဲဝဲဒၣ်တဘ့ၣ်ဃီလီၤ. ဒီးတၢ်လၢပလိၣ်ဘၣ်တခါန့ၣ် ပမ့ၢ်တဂ့ၤလိာ်အီၤဘၣ်, ပမ့ၢ်တမၤလၢထီၣ်ပှဲၤထီၣ်ဘၣ်န့ၣ်, မတၤတဂၤလဲၣ်, အဝဲကဟဲမၤလၢထီၣ်ပှဲၤထီၣ်န့ၢ်ပှၤ. ပတၢ်လိၣ်ဘၣ်ပနီၢ်ကစၢ်မ့ၢ်တမၤဘၣ်န့ၣ်, ပှၤလၢကဟဲမၤလၢထီၣ်ပှဲၤထီၣ်န့ၣ်, ပတၢ်မုၢ်လၢ်ကွၢ်စိ, ပတၢ်မိၣ်န့ၢ်သးလီ, ပတၢ်လိၣ်ဘၣ်သ့ၣ်တဖၣ်န့ၣ် တအိၣ်နီတဂၤဘၣ်. အဃိန့ၣ်, ဒ်သိးလၢပတၢ်မုၢ်လၢ်ကွၢ်စိ, ပတၢ်မိၣ်န့ၢ်သးလီ, ပတၢ်လိၣ်ဘၣ်သ့ၣ်တဖၣ်န့ၣ်, ဒ်သိးလၢအကလၢထီၣ်ပှဲၤထီၣ်န့ၣ်, ခိၣ်နၢ်လၢညါလၢအလဲၤပူၤကွံာ်သ့ၣ်မတၤတဖၣ်န့ၣ်, အသုသူၣ်ထီၣ်ဘှီထီၣ်ဝဲဒၣ် လၢစံးသွဲၣ်သီဟဲလ့ခံတစိၤအဂီၢ်, အသုစုလီၢ်ခီၣ်ခိၣ်အိၣ်ပာ်ဒ်န့ၣ်, ဒီးပမ့ၢ်ကွၢ်ကဒါဒီးလၢ ပကညီတၢ်ပၢၢ်ဆၢဟဲကဲထီၣ်သးန့ၣ်, ဘၣ်မနုၤအဃိပကညီတၢ်ပၢၢ်ဆၢန့ၣ် ကဘၣ်ဟဲကဲထီၣ်သးလဲၣ်. တၢ်လၢပကညီတၢ်ပၢၢ်ဆၢအဝဲဟဲကဲထီၣ်သးအံၤန့ၣ်, ခီဖျိသးလၢ ပကဲပှၤကညီဖိသ့ၣ်မတၤတဖၣ်အံၤန့ၣ်, လၢပနုာ်လီၤတၢ်ပၢၢ်ဆၢအပူၤ, လၢပကိးလီၤသးပကဲသံၣ်ကဲသုးအံၤန့ၣ်, ပကမၤလၢထီၣ်ပှဲၤထီၣ်န့ၢ်ဝဲဒၣ် ပကညီဒီတကလုာ်အတၢ်မုၢ်လၢ်ကွၢ်စိ, အတၢ်မိၣ်န့ၢ်သးလီ, အတၢ်လိၣ်ဘၣ်သ့ၣ်တဖၣ်န့ၣ်, ပကညီလၢအဝဲနုာ်လီၤတၢ်ပၢၢ်ဆၢပူၤသ့ၣ်တဖၣ်န့ၣ် အဝဲလဲၤအၢၣ်လီၤအီလီၤသးလၢနီၣ်တယာ်တဘ့ၣ်အဖီလာ်ဒ်န့ၣ်, မ့ၢ်ကန့ၣ်, ပကညီတၢ်ပၢၢ်ဆၢဟဲကဲထီၣ်သးန့ၣ်ပှဲၤနံၣ်ပှဲၤလါလံလဲၣ်. ပကညီတၢ်ပၢၢ်ဆၢဟဲကဲထီၣ်သးန့ၢ်ဝဲဒၣ်အနံၣ်အလါယံာ်မးလံ. န့ၢ်ဝဲဒၣ်အနံၣ် 70 ဘျဲၣ်လံ. တယံာ်တမီၢ်လၢၤဘၣ်န့ၣ် ကတုၤဃီၤလၢအနံၣ် 80 လီၤ. ဘၣ်ဆၣ် ပကညီအတၢ်မိၣ်န့ၢ်သးလီ, ပကညီအတၢ်လိၣ်ဘၣ်, ပကညီအတၢ်မုၢ်လၢ်ကွၢ်စိသ့ၣ်မတၤတဖၣ်န့ၣ် အဝဲတလၢထီၣ်ပှဲၤထီၣ်ဒံးဘၣ်. လၢအဝဲတလၢထီၣ်ပှဲၤထီၣ်ဒံးဘၣ်န့ၣ်, ဒီးပကညီလၢအကဲခိၣ်ကဲနၢ်အခဲအံၤသ့ၣ်မတၤတဖၣ်န့ၣ် မ့ၢ်အသုဂ့ၤလိာ်ဝဲဒၣ်ဒ်လဲၣ်. မ့မ့ၢ်ပကညီလၢအကဲခိၣ်ကဲနၢ်လၢညါတဖၣ်န့ၣ်, လၢအသုဂ့ၤလိာ်တ့ၢ်ဝဲဒၣ်န့ၣ်, အသုဂ့ၤလိာ်ဝဲဒၣ်လၢ ပကညီဟဲလ့ခံတစိၤဒီးအဂီၢ်, ဒ်သိးလၢအသုလီၢ်သုကျဲကအိၣ်န့ၣ်, ပကညီလၢအဟ့ၣ်လီၤတ့ၢ်အသးသမူလၢအလဲၤပူၤကွံာ်သ့ၣ်မတၤတဖၣ်န့ၣ် အသုဂ့ၤလိာ်တ့ၢ်ဝဲဒၣ်အစုလီၢ်ခီၣ်ခိၣ်န့ၣ် အိၣ်ပာ်ဒ်န့ၣ်, မ့ၢ်လၢပကညီလၢအကဲခိၣ်ကဲနၢ်လၢအပၢတၢ်ပြးတၢ်အခါအံၤလၢအတသံဒံးဘၣ်လၢပချုးန့ၢ်ဒံးအခါအံၤသ့ၣ်မတၤတဖၣ်န့ၣ်, တမ့ၢ်လၢအဝဲကမၤလၢထီၣ်ပှဲၤထီၣ်န့ၢ်ဝဲဒၣ်ပကညီအတၢ်မုၢ်လၢ်ကွၢ်စိ အတၢ်မိၣ်န့ၢ်သးလီ ဒ်သိးလၢပကညီအတၢ်လိၣ်ဘၣ်န့ၣ် အသုကမၤလၢထီၣ်ပှဲၤထီၣ်ဝဲဒၣ်န့ၣ် တမ့ၢ်ဘၣ်. ပှၤကဲခိၣ်ကဲနၢ်ဖဲပချုးန့ၢ်အခါအံၤသ့ၣ်မတၤလၢအသုပၢသုပြးတၢ်အံၤန့ၣ်, အသုဖံးအသုမၤဝဲဒၣ်လၢအသုနီၢ်ကစၢ်တဂၤအဂီၢ်, ဒ်သိးလၢအသုနီၢ်ကစၢ်ဂုၤဖၢပူၤတဖျၢၣ်ကကး, ဒ်သိးလၢအသုဟံၣ်ဖိဃီဖိတဖျၢၣ်အပူၤကအိၣ်ဒီးတၢ်လုၢ်တၢ်ပှ့ၤန့ၣ် အသုဂ့ၤလိာ်ဝဲဒၣ်ဒ်န့ၣ်သ့ၣ်ဃီလီၤ. တမ့ၢ်လၢအသုကဂ့ၤလိာ်ဝဲဒၣ်လၢပှၤဒီတကလုာ်အဂီၢ်, လၢပကညီဒီတကလုာ်အတၢ်မိၣ်န့ၢ်သးလီန့ၣ် တမ့ၢ်ဘၣ်. ဘၣ်မနုၤအဃိယကဘၣ်တဲဒ်န့ၣ်လဲၣ်. တၢ်လၢယတဲဒ်န့ၣ် ယနၢ်ဟူဘၣ်တၢ်ဂ့ၢ်တၢ်ကျိၤလၢကလံၤကျါကလီကျါ, ပှၤအိၣ်တဂၤအဝဲတဲဝဲ, ပှၤအိၣ်တဂၤအဝဲတဲဝဲန့ၣ် အဝဲတဲဝဲဒၣ်ဒ်လဲၣ်. ပှၤအိၣ်တဂၤအဝဲတဲဝဲဒၣ်န့ၣ် အဝဲတဲဝဲဒၣ်ဒ်အံၤ, တၢ်လၢ KNLA ကညီဒီတကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးရိၣ်မဲခိၣ်ကျၢၢ်ခံ ဖုဘီကၠီၣ်ဟဲ အဝဲတဲဝဲဒၣ်လၢအဝဲကမၤလီၤမၢ်ကွံာ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်, ဘၣ်မနုၤအဃိ သုးရိၣ်မဲခိၣ်ကျၢၢ်ခံ ဖုဘီကၠီဟဲန့ၣ် အဝဲကဘၣ်မၤလီၤမၢ်ကွံာ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်န့ၣ်လဲၣ်. တၢ်လၢ သုးရိၣ်မဲခိၣ်ကျၢၢ်ခံ ဖုဘီကၠီၣ်ဟဲ လၢအဝဲကမၤလီၤမၢ်ကွံာ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်အံၤန့ၣ် ဖုဘီကၠီၣ်ဟဲတဲဝဲဒၣ်လၢ ကီၢ်သူလ့ၤသုးမုၢ်ဒိၣ်သ့ၣ်မတၤတဖၣ်န့ၣ် အသုမၤဘံဘူစၢၤသၢတၢ်, အသုမၤပ့ၤမၤပိာ်တၢ်, အသုမၤတၢထီၣ်တၢလီၤတၢ်, အသုဂဲၤလိာ်တၢ်လၢအဘျုးအဖှိၣ်တအိၣ်ဘၣ်, လၢအခီပညီတအိၣ်ဘၣ်, လၢအသူတထီၣ်အသၣ်တထီၣ်ဘၣ်, လၢအတထီၣ်ခုထီၣ်ဃၣ်ဘၣ်. အဃိန့ၣ်ဒီး ဒ်သိးလၢတၢ်ဘံဘူစၢၤသၢလၢကီၢ်သူလ့ၤသုးမုၢ်ဒိၣ်ဒုးအိၣ်ထီၣ်ဝဲဒၣ်သ့ၣ်မတၤတဖၣ်အံၤ ဒ်သိးလၢအကခုၣ်လီၤ ကဘၣ်လီၤက့ၤအဂီၢ်အသိးန့ၣ် ဖုဘီကၠီၣ်ဟဲန့ၣ် အဝဲတဲဝဲဒၣ်လၢတၢ်လၢကီၢ်သူလ့ၤသုးမုၢ်ဒိၣ်တဒူၣ်အံၤန့ၣ် ပကဘၣ်မၤလီၤမၢ်ကွံာ်လီၤ. ပမ့ၢ်တမၤလီၤမၢ်ကွံာ်အီၤဘၣ်ဒီး သးခုၣ်လီၤကဘၣ်လီၤလၢပကညီဖိအကျါန့ၣ်ဒီး ခုၣ်လီၤကဘၣ်လီၤတသ့ဘၣ်. ဖုဘီကၠီၣ်ဟဲန့ၣ် အဝဲတဲဝဲဒၣ်ဒ်န့ၣ် မ့ၢ်လၢယတဂၤတၢ်ထံၣ်ကၠိန့ၣ် ဘၣ်မနုၤအဃိဖုဘီကၠီၣ်ဟဲန့ၣ် အဝဲကဘၣ်မၤလီၤမၢ်ကွံာ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်န့ၣ်လဲၣ်. တၢ်လၢဖုဘီကၠီၣ်ဟဲ အဝဲတဲဝဲဒၣ်လၢအဝဲကမၤလီၤမၢ်ကွံာ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်န့ၣ် မ့ၢ်လၢယတဂၤတၢ်ထံၣ်ကၠိန့ၣ်ဒီး ဖုဘီကၠီၣ်ဟဲန့ၣ် ဘုကျိၤဝဲၤကွာ်နုာ်လီၤလၢအသူၣ်အသးပူၤလံ, အသူၣ်ခံးအသးခံးအမဲာ်ခံးအနါခံး, အဝဲတထံၣ်တၢ်နီတမံၤလၢၤဘၣ်. တၢ်လၢအဝဲထံၣ်ဝဲဒၣ်တမံၤဟီန့ၣ်ဒီး မ့ၢ်ဝဲဒၣ်ကျိၣ်စ့ဒီး တၢ်လၢအဝဲကဂ့ၤလိာ်တၢ်ဆူညါအဂီၢ်န့ၣ်ဒီး မ့ၢ်ဝဲဒၣ်အဝဲကဂ့ၤလိာ်ဝဲဒၣ်လၢအနီၢ်ကစၢ်တဂၤအဂီၢ်န့ၣ်လီၤ. မ့မ့ၢ်လၢယတဂၤတၢ်ထံၣ်ကၠိန့ၣ် တၢ်လၢဖုဘီကၠီၣ်ဟဲ အဝဲတဲဝဲဒၣ်လၢအဝဲကမၤလီၤမၢ်ကွံာ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်အံၤန့ၣ် ခီဖျိသးလၢကီၢ်သူလ့ၤသုးမုၢ်ဒိၣ်သ့ၣ်မတၤတဖၣ်န့ၣ် လၢအသုမၤစံၣ်စိၤမၤပ့ၤပိာ်မၤကီမၤခဲမၤသဘံၣ်သဘုၣ်တၢ်အံၤန့ၣ် ပှၤလၢအမၤမုၢ်ကျိၤဝဲၤကွာ် ပှၤလၢအဆါအီၣ်တသံတၢ်မူၤတၢ်ဘှီးသ့ၣ်မတၤတဖၣ်န့ၣ် လၢအသုကဟးထီၣ်လ့ၢ်လိၤအကျဲန့ၣ် အသုကဟးဘၣ်ဝဲဒၣ်ဘျ့ဘျ့ဆှီဆှီန့ၣ် အသုတဟးဘၣ်ဝဲဒၣ်ဘျ့ဘျ့ဆှီဆှီလၢၤဘၣ်အဃိ ဒ်သိးလၢပှၤမၤမုၢ်ကျိၤဝဲၤကွာ် ပှၤဆါအီၣ်တသံတၢ်မူၤတၢ်ဘှီးဖိသ့ၣ်မတၤတဖၣ်န့ၣ် ကဟးဘၣ်ဝဲဒၣ်ဘျ့ဘျ့ဆှီဆှီ ကဟးဘၣ်ဝဲဒၣ်မုာ်မုာ်ယုၢ်ယုၢ်ခုၣ်ခုၣ်ကဘၣ်ဘၣ်အဂီၢ်အသိးန့ၣ် ပဖုဘီကၠီၣ်ဟဲန့ၣ် အဝဲတဲဝဲဒၣ်လၢအဝဲကမၤလီၤမၢ်ကွံာ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်န့ၣ်လီၤ. ဒီးမ့ၢ်ကဲန့ၣ် ပမ့ၢ်က့ၤကွၢ်ကဒါဒီးလၢကီၢ်သူလ့ၤသုးမုၢ်ဒိၣ်တပၤဒီး ဒ်သိးလၢပဖုဘီကၠီၣ်ဟဲ အဝဲတဲဝဲဒၣ်လၢ ကီၢ်သူလ့ၤသုးမုၢ်ဒိၣ်န့ၣ် အဝဲမၤသဘံၣ်သဘုၣ်တၢ်, အဝဲမၤစံၣ်စိၤပ့ၤပိာ်တၢ်, အဝဲမၤတၢလီၢ်တၢလီၤတၢ်န့ၣ်မ့ၢ်အမ့ၢ်ဧါ. တၢ်လၢကီၢ်သူလ့ၤသုးမုၢ်ဒိၣ်လၢအဝဲဒုးဒၣ်အဝဲယၤတၢ်ခါအံၤန့ၣ် မ့ၢ်လၢယတဂၤတၢ်ထံၣ်ကၠိလၢယတဂၤတၢ်ကွၢ်ကၠိန့ၣ်ဒီး လၢနသုတၢ်ထံၣ်ကၠိလၢနသုတၢ်ကွၢ်ကၠိန့ၣ် မ့ၢ်အဖျါဘၣ်နသုဒ်လဲၣ်ဒီးယတသ့ၣ်ညါဘၣ်. မ့ၢ်လၢယတဂၤတၢ်ထံၣ်ကၠိလၢယတဂၤတၢ်ကွၢ်ကၠိဖျါန့ၣ် တၢ်လၢကီၢ်သူလ့ၤသုးမုၢ်ဒိၣ် လၢအဝဲဒုးဒၣ်အဝဲယၤတၢ်ခါအံၤန့ၣ် အဝဲလဲၤသးဒ်သိးလၢပကသူၣ်ထီၣ်ပဟံၣ်တဖျၢၣ်န့ၣ် တၢ်လီၢ်တၢ်ကျဲပဟီၣ်ခိၣ်လီၢ်သ့ၣ်မတၤတခါန့ၣ် အိၣ်ဝဲဒၣ်ဒီးသ့ၣ်ပဒၢဝၣ်ပဒၢ အိၣ်ဝဲဒၣ်ဒီးသ့ၣ်ခိၣ်ဆၢၣ်ဝၣ်ခိၣ်ဆၢၣ် အိၣ်ဝဲဒၣ်ဒီးလၢၢ် အိၣ်ဝဲဒၣ်ဒီးလ့ တၢ်ပူၤလီၤဖျိလီၤညၢၣ် အိၣ်ဒီးကစၢၢ်ကလိသ့ၣ်မတၤတဖၣ်န့ၣ် ပကဘၣ်မၤပျီကွံာ် သ့ၣ်ခိၣ်ဆၢၣ်ဝၣ်ခိၣ်ဆၢၣ်တၢ်စူၢ်တၢ်မဲသ့ၣ်တပီၢ်ဝၣ်တပီၢ်တဖၣ်န့ၣ် ဝံၤဒီးတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒီး လၢပကသူၣ်ထီၣ်ပဟံၣ်ပလီၢ်ပကျဲန့ၣ် ပကဘၣ်မၤဝဲဒၣ် တုၤတုၤသိးဘျ့ဘျ့ဆှီဆှီ ဝံၤမးပကသူၣ်ထီၣ်ဝဲဒၣ်ပဟံၣ်ပဃီ. တၢ်လၢကီၢ်သူလ့ၤသုးမုၢ်ဒိၣ်အဝဲဒုးဒၣ်အဝဲယၤတၢ်အံၤန့ၣ် မ့ၢ်လၢယတဂၤတၢ်ကွၢ်ကၠိဖျါန့ၣ် အဝဲဖျါဘၣ်ယၤဒ်န့ၣ် ဒီးမ့ၢ်ဝံၤတၢ်ဒီးပနၢ်ဟူဘၣ်လၢကလံၤကျါကလီကျါအိၣ်ဒီးတမံၤဒီးလၢ သုးခိၣ်စီၤနဒါန့ၣ် ဘၣ်တၢ်ပဲာ်အၢပဲာ်သီဝဲဒၣ်တနီၤ. ဘၣ်မနုၤအဃိတၢ်ကဘၣ်ပဲာ်အၢပဲာ်သီဝဲဒၣ်သုးခိၣ်စီၤနဒါန့ၣ်လဲၣ်. တၢ်လၢတၢ်ပဲာ်အၢပဲာ်သီဝဲဒၣ်သုးခိၣ်စီၤနဒါန့ၣ် ခီဖျိသးလၢသုးခိၣ်စီၤနဒါန့ၣ် အဝဲကွဲးထီၣ်လံာ်တဘ့ၣ် အဝဲလဲၤဟ့ၣ်ယုာ်ဝဲဒၣ်ဆူပှၤလၢအတမ့ၢ်ပှၤကညီဖိဘၣ်သ့ၣ်တဖၣ် ဘၣ်ဆၣ်ပှၤတဖၣ်န့ၣ်ဒီး မ့ၢ်ဝဲဒၣ်ပှၤလၢအကဒုးလီၤပှီၢ်ကွံာ်ဝဲဒၣ် ဝါဃံလၢအပၢနံၣ်ဆူၣ်ပၢနံၣ်ကၠီၤတၢ်သ့ၣ်မတၤတဖၣ်န့ၣ်စ့ၢ်ကီးန့ၣ်လီၤ. အဃိန့ၣ် သုးခိၣ်စီၤနဒါန့ၣ် ထံၣ်ဝဲဒၣ်ပှၤလၢအကဒုးလီၤပှီၢ်ဝဲဒၣ်ဝါဃံလၢအပၢနံၣ်ဆူၣ်ပၢနံၣ်ကၠီၤတၢ်တဒူၣ်သ့ၣ်မတၤတဖၣ်န့ၣ် သုးခိၣ်စီၤနဒါန့ၣ် အဝဲထံၣ်ဝဲဒၣ်လၢအဘၣ်လီၤ. အဃိန့ၣ်ဒီး သုးခိၣ်စီၤနဒါန့ၣ် အဝဲကွဲးထီၣ်လံာ်တဘ့ၣ် အဝဲဆှၢယုာ်ဝဲဒၣ်ဆူ ပှၤလၢအကဒုးလီၤပှီၢ်ကွံာ်ဝဲဒၣ်ဝါဃံသ့ၣ်မတၤတဖၣ်န့ၣ်အအိၣ် တဲဝဲဒၣ်ဒ်လီၤ. တဲဝဲဒၣ်လၢ ခွါ ဝဲဒိၣ်ဖု ဝဲသိၣ် နတၢ်ဖံးတၢ်မၤန့ၣ်ဒုးဘၣ်လီၤ. အခါအံၤသ့ၣ် ပဝဲဒၣ်ပဂ့ၤလိာ်လဲၤကိးလီၤ. တၢ်လၢ ပှၤပၢနံၣ်ဆူၣ်ပၢနံၣ်ကၠီၤတၢ်တဒူၣ်အံၤဒီး ပကဘၣ်မၤလီၤပှီၢ်ဂ့ၤလီၤ. ပမ့ၢ်တမၤလီၤပှီၢ်ဘၣ်ဒီး အဝဲကအိၣ်ဒီယုၢ်ဒီပျဲၤဖဲန့ၣ်ဒီး လၢပကျါန့ၣ် တၢ်မုာ်တၢ်ခုၣ်လၢ ကမျၢၢ်ဖိအကျါန့ၣ်ဒီး တၢ်ခုၣ်လီၤကဘၣ်လီၤန့ၣ် အိၣ်ထီၣ်ဝဲဒၣ်တသ့လၢၤဘၣ်. ဒ်သိးလၢတၢ်ခုၣ်လီၤကဘၣ်လီၤ အိၣ်ထီၣ်ဝဲဒၣ်ကသ့အဂီၢ်န့ၣ်ဒီး ပကဘၣ်မၤလီၤမၢ်ကွံာ် ပှၤလၢပၢနံၣ်ဆူၣ်ပၢနံၣ်ကၠီၤတၢ်သ့ၣ်မတၤတဒူၣ်အံၤန့ၣ် လၢသုးခိၣ်စီၤနဒါအဝဲကွဲးယုၢ်လံာ်တဘ့ၣ်လၢပှၤတဂၤန့ၣ်အိၣ်န့ၣ် သုးခိၣ်စီၤနဒါန့ၣ် အဝဲကွဲးယုၢ်ဝဲဒၣ်ဒ်န့ၣ် ဒီးလၢကညီဖိတဖၣ်လၢအဝဲထံၣ်ဃီၤဝဲဒၣ်လံာ်တဘ့ၣ်န့ၣ်ဘျီဒီး တၢ်ပဲာ်အၢပဲာ်သီဝဲဒၣ်သုးခိၣ်စီၤနဒါန့ၣ် မ့မ့ၢ်ဒ်သိးလၢယတဂၤလၢသုးခိၣ်စီၤနဒါအတၢ်ထံၣ်ကၠိန့ၣ်ဒီး ဘၣ်စ့ၢ်ကီးလီၤ. တၢ်လၢပဟ့ၣ်ဂံၢ်ဟ့ၣ်ဘါ တၢ်လၢပဆီၣ်ထွဲမၤစၢၤလိာ်သး တၢ်လၢပဆီၣ်တခူထီၣ်လိာ်သးခံန့ၣ်ဘၣ်လီၤ. တၢ်မဲာ်သးယအဲၣ်ဒိးတဲဘၣ်သးသုးခိၣ်စီၤနဒါဒ်အံၤ, သုးခိၣ်စီၤနဒါဧၢ, ပှၤတဒူၣ်န့ၣ်ဒီး နမ့ၢ်ဟ့ၣ်ဂံၢ်ဟ့ၣ်ဘါဒီးဟ့ၣ်ဂံၢ်ဟ့ၣ်ဘါ, နမ့ၢ်ဆီၣ်ထွဲမၤစၢၤဒီးဆီၣ်ထွဲမၤစၢၤ, ဘၣ်ဆၣ် ပှၤတဒူၣ်န့ၣ် နကိးထီၣ်လၢနဟံၣ်ပူၤတဂ့ၤ. ပှၤတဒူၣ်န့ၣ် နမ့ၢ်ကိးထီၣ်လၢနဟံၣ်ပူၤဒီး နတၢ်အီၣ်တၢ်အီကလီၤမၢ်, နဟုဘ့ၣ်ဟုသးကလီၤမၢ်, နမိၢ်ဂ့ၤအံသၣ်ညၣ်အုၣ်ကလီၤမၢ်, ဒီးနကျိၣ်ဖိစ့ဖိကလီၤမၢ်, နထူဖိလွဲဖိကလီၤမၢ်, ဒီးပှၤတဒူၣ်န့ၣ် အဝဲထီၣ်လၢနဟံၣ်ပူၤမ့ၢ်န့ၢ်ဒီး နဟံၣ်န့ၣ် အဝဲတကဲထီၣ်နဟံၣ်လၢၤဘၣ်. သုးခိၣ်စီၤနဒါဧၢ, ယအဲၣ်ဒိးတဲဘၣ်သးနၤဒ်န့ၣ်လီၤ. အဃိန့ၣ်ဒီး တၢ်ဂ့ၢ်လၢယကတဲဂုာ်ဒုးသ့ၣ်ညါဒုးနၢ်ဟူန့ၢ်နသုန့ၣ် မ့ၢ်ဝဲဒၣ်တၢ်ဂ့ၢ်ပှဲၤပှဲၤအံၤန့ၣ်လီၤ. နသုကနၣ်မ့ၢ်ဝဲ နသုနၢ်ပူၤ မ့ၢ်လီၤပလိာ်လိာ်သးဒီးနသုသူၣ်နသုသး, မ့မ့ၢ်တၢ်တမံၤဃီတခါဃီဒီးနသုတၢ်ထံၣ်ကၠိ နသုတၢ်ကွၢ်ကၠိန့ၣ်ဒီး သးပ့ၤနီၣ်ဆီၣ်ထံဆး သးပ့ၤနီၣ်ဆီၣ်နီၤလီၤဟ့ၣ်န့ၢ်ပှၤလၢ အတနၢ်ဟူဘၣ်ဝဲဒၣ်ဒံးဘၣ်, ပှၤလၢအတသ့ၣ်ညါဘၣ်ဝဲဒၣ်ဒံးဘၣ်သ့ၣ်တဖၣ် ဒ်သိးလၢအသုကသ့ၣ်ညါဘၣ်ဝဲဒၣ်, ဒ်သိးလၢအသုကနၢ်ဟူဘၣ်ဝဲဒၣ်အဂီၢ်အသိးန့ၣ်ဒီး သးပ့ၤနီၣ်ဆီၣ်နီၤလီၤဟ့ၣ်န့ၢ်အသုန့ၣ်တက့ၢ်. မ့ၢ်ဝံၤတၢ်ဒီးန့ၣ် ယမ့ၢ်ပာ်ဖျါထီၣ်တၢ်ဂီၤမူလၢအသီအသီ ဒ်သိးလၢနသုတတပျၢ်ဘၣ်, ဒ်သိးလၢနသုကထံၣ်ဘၣ်ဝဲဒၣ်ယတၢ်ဂီၤမူ EP ကိး EP ဒဲးအဂီၢ်အသိးန့ၣ် သးပ့ၤနီၣ်ဆီၣ်လူၤပိာ်ထွဲဟ့ၣ်န့ၢ်ဘၣ်လီၤယၤတက့ၢ်. နီၢ်တ EP ဒီး ယကပာ်ဖျါထီၣ်တၢ်ဂ့ၢ်တၢ်ကျိၤမနုၤလဲၣ်, မ့ၢ်ယကဆွံလီၤတၢ်ဂီၤမူမနုၤလဲၣ်, ဒ်သိးလၢနသုကထံၣ်ဘၣ် ဒ်သိးလၢနသုကနၢ်ဟူဘၣ်အဂီၢ်အသိးန့ၣ်ဒီး အိၣ်ခိးကွၢ်ဒီး အိၣ်ခိးကနၣ်ဘၣ်လၢ ကီ